ယဘျုးဘၣ်မိၢ်ပၢ်ပုၢ်ဝဲၢ်ကိးဂၤဒဲးနီၤ. ဒ်သိးလၢသုကွၢ်ဖဲးကွၢ် YouTube တဖၣ်န့ၣ် တံာ်တာ်ကိးလဲကိးဆဲးယၤတကျါန့ၣ်နီၤ. ဒ်သိးခါအံၤစီၤပျၢ်ဝါကတဲလီၤဒီးဝဲအဂ့ၢ်အကျိၤတမံၤ, ဒ်သိးအံၤန့ၣ် စီၤပျၢ်ဝါလၢပူၤကွံာ်လၢညါန့ၣ် ဒိဝဲဒၣ်န့ၣ် တပာ်ဒၣ်ဖးဒ့ဘၣ်နီၤ. အအံၤပာ်ဒၣ်ကၢ်ဖးဒ့လၢဒီပုၢ်ဝဲၢ်ခွါအံၤန့ၣ်, လၢအပၢ်ပာ်တ့ၢ်န့ၢ် 9 လါန့ၣ် ပျၢ်ဝါကွၢ်ဒိၣ်ထီၣ်, အိၣ်တီဒီးမိၢ်ဒီးအံၤန့ၣ် ကွၢ်ဒိၣ်ထီၣ်ဒီးပုၢ်ဒီးဝဲၢ်ဒီး အဝဲဒိၣ်ထီၣ်က့ၤဘျီဒီး ထံၣ်ဘၣ်က့ၤလၢဖိသၣ်ခွါလံ ထီၣ်ကၠိသ့ဖျိကဖျိခွံတီၤယလီၤ. ဒီးမၤတဘၣ်ဘၣ် ကၢ်ပီညါသ့ၣ်ဒီးတလၢတပှဲၤက့ဘၣ်ဒီး ဒ်သိးစီၤပျၢ်ဝါစိၤဃါလီၤ တၢ်နပုၢ်ဝဲၢ်နာ်လီၤဒီး ကစၢ်သုဒ်သိးသိးလီၤမး. ဒ်သိးခါအံၤန့ၣ် ကမၤဒီးထါတဖျၢၣ်, စီၤပျၢ်ဝါကဟဲနဲၣ်သုဒီး စီၤပျၢ်ဝါဒီပုၢ်ဝဲၢ်ခွါအံၤခံဂၤ, ဒ်သိးကဟဲနဲၣ်သုထါတဖျၢၣ်န့ၣ် စီၤပျၢ်ဝါကပျၢ်န့ၣ် ထါလၢနမံၤဝဲဒၣ်လၢ လုၢ်လၢ်ဘၣ်သးပှၤကညီတဲ, အဲၣ်လီၤက့ၤသးအိၣ်က့ၤမ့ၢ်ဃူဖိးနီၤ. ထါတဖျၢၣ်န့ၣ် ပှၤကွဲးဒုတအိၣ်ဘၣ် တၢ်မ့ၢ်ကဆါတတဆါပှၤညီဘၣ်, တဆါပှၤဘၣ်သီခါဘၣ် တဆါပှၤဘျၢထံဘၣ်နီၤ. စီၤပျၢ်ဝါကဃ့ဝံသးစူၤသု ကတဲကျၢၤလီၤဝဲဒၣ်လၢ အအံၤန့ၣ် ကတဲဆိဝဲလၢတၢ်တဲ မ့ၢ်ပျၢ်လီၤတၢ်တဲတခါအံၤ မ့ၢ်ပှဲၤသၢသီဘျီန့ၣ် စီၤပျၢ်ဝါထါလၢန့ၣ်ကလီၤလီၤနီၤ. ကတဲကျၢၤကမီၣ်တကိးမိၢ်ပၢ်ပုၢ်ဝဲၢ် ဟးအိၣ်လၢထံယံၤကီၢ်ယံၤ သ့ၣ်လၢပှၤဟံၣ်ပှၤဃီ စီၤပျၢ်ဝါအံၤဒုးကစံးဘျုးဘၣ်သုကိးဂၤဒဲးမး မုၢ်ဂၤဖါတံၢ် ဟးအိၣ်ကီၢ်ချၢဂ့ၤဂ့ၤ အိၣ်လၢ ပယီၤကီၢ်ကစၢ်ထံကစၢ်ကီၢ်ယိၤကီၢ်ဂ့ၤဂ့ၤဒီး ပလိာ်ကွဲက့ၤ ဖဲးလိာ်ကွဲက့ၤ YouTube ဒီး ပတကျၢၤက့ၤ ပထူပထံးလၢဘၣ်ဟးစံၣ်မုၢ်ဟးပြါ ဟးအိၣ်ဘၣ်ထံပှၤကီၢ် ပကျၢၤက့ၤတဘျုးလံက့ၤ. စီၤပျၢ်ဝါသးခုမး, စီၤပျၢ်ဝါန့ၣ် တလိၣ်ဘၣ် ကွၢ်ကွၢ်အံၤ စီၤပျၢ်ဝါအံၤ အိၣ်တၢ်အိၣ်မူန့ၣ် ကလဲၣ်န့ၣ် သုထံၣ်လီၤလီၤသုသ့ၣ်ညါလီၤ. ကွၢ်လၢအဒၢးအလီၢ်တဘၣ်ဒီးပှၤဒၢးဘၣ်နာ်က့ အိၣ်လၢလၢ်လီၤ. တၢ်မ့ၢ်အံၤန့ၣ် လါထီၣ်ကိးဘ့ၣ် စီၤပျၢ်ဝါကဘၣ်တ့ဒီးဒၢးလီၤ တၢ်မၤတဘၣ်က့ဘၣ် တၢ် ပကဲလၢပမၤထါနာ်က့ဒီး တၢ်လၢပအိၣ်ဒၢးအိၣ်လီၢ်လီၤဒီး ပလၢ်ခိၣ်ဒုးမ့ၢ်လီၤကၠီၤဒီး ပကစၢ်ဘၣ်ဆှီသူလီၤ. ပှၤမ့ၢ်ဟဲဆှီသူန့ၢ်ပှၤန့ၣ် ပမဲာ်ကဆှး နာ်ဒၣ်ဝဲတလိၣ်ဘၣ်. ခဲဒ်သိးလုၢ်ဖိထါဖိန့ၣ် တဟ့ၣ်လၢဟးဂီၤဘၣ်မး, ပှၤညီတၢ်ဃံလၤ, ဒ်သိးပကမၤလၢဖျါ ကမၤလီၤကမၤတဲတဲလီၤ. ဒ်သိးလၢယပုၢ်ယဝဲၢ် ယကမီၣ်တကိးမုၣ်ဖိခွါဖိဟးအိၣ်ထံယံၤကီၢ်ယံၤ ကိးလဲကိးဆဲးတံာ်တာ်ယၤတကျါန့ၣ်, ဒ်သိးလၢတံာ်တာ်တကျါန့ၣ် ယကဟ့ၣ်ဟးက့ၤမၢမၤက့ၤတံာ်တာ်န့ၢ်က့ၤယၤလၢ YouTube က့ၤနီၤ. ခါအံၤစီၤပျၢ်ဝါန့ၣ် တန့ၢ်တၢ်နီတမံၤဒံးဘၣ်, မၤနာ်က့ထါဖျၢၣ်ပှဲၤန့ၣ် ခီလီလီလီၤ. တန့ၢ်ဒံးဘၣ်န့ၣ် လၢကမီၣ်တကိးဟဲဟ့ၣ်ယၤလၢန့ၣ်ယဲၢ်ပီၣ် လၢန့ၣ်တမၢ လၢန့ၣ်ခံမၢ စီၤပျၢ်ဝါန့ၢ်အီၣ်ပူၤဆံပူၤဘၣ်တၢ်လီၢ်န့ၣ်, လၢ YouTube ဒုးပျၢ်ထါတဘျုးလံ တန့ၢ်တၢ်နီတမံၤဒံးဘၣ်. ခဲက့ၤတံာ်တာ်န့ၢ်က့ၤယၤလၢ YouTube ပူၤန့ၣ်နီၤ, မ့ၢ်တံာ်တာ်လၢ YouTube ပူၤဒီး ပ YouTube မ့ၢ်ပိာ်ဒီး ဒ်သိးပှၤကွၢ်ထါ ထံဖိကီၢ်ဖိဒ်သိးကမီၣ်တကိးသ့ၣ်ဆူညါဒီး ကထံၣ်ဘၣ်ဝဲအါနီၢ်အံၤဒံး စီၤပျၢ်ဝါပညိၣ်ယၤန့ၣ်မး, မ့ၢ်ပညိၣ်ဒုးမ့ၢ်ကပှဲၤဧါတပှဲၤဧါဒုးတသ့ၣ်ညါဘၣ်. ဒ်သိးပညိၣ်မ့ၢ်ပှဲၤထီၣ်ဘးဒုး ဆူညါကမီၣ်တကိးသ့ၣ်ကထံၣ်ဘၣ်ဝဲလီၤ, ကသ့ၣ်ညါဘၣ်ဝဲလီၤနီၤ. ဒ်သိးအံၤန့ၣ် စီၤပျၢ်ဝါဒီပုၢ်ဝဲၢ်ခွါ ဒ်သိးကမၤထါတဖျၢၣ်န့ၣ်ဒုး ဒ်သိးစီၤပျၢ်ဝါတဲလီၤပှၤအမံၤန့ၣ် သၢသီဘျီန့ၣ် စီၤပျၢ်ဝါကပျၢ်လီၤထါနီၤ. ကတဲကျၢၤကမီၣ်တကိးကိးဂၤဒဲးလၢဟးအိၣ် သးထီၣ်စီၤပျၢ်ဝါတဂ့ၤ ထါတဖျၢၣ်အံၤ တၢ်မ့ၢ်အရ့ကဒိၣ်တစဲးဘၣ်ဃးလၢ ပှၤကညီလၢ ဗုဒ္ဓဘာသာ ဒီးလုၢ်လၢ်ပှၤကညီန့ၣ် အကဲထီၣ်တၢ်အ့ၣ်လီစီၤပျၢ်ဝါထံၣ်ဘၣ်စီၤပျၢ်ဝါ အကဲပှၤဒ်သိး ဗုဒ္ဓဘာသာ လၢပှၤဘၣ်သီခါဖိ, မုၢ်ဂၤဖါတံၢ်နာ်က့လၢပှၤဘျၢထံဒီးအိၣ်ဒီဒူၣ်က့ၤ ဒီး အဲၣ်ထွဲဝဲကိးဂၤဒဲးဒ်သိးသိးလီၤ. ထံၣ်ဘၣ်ဝဲလၢကဲတၢ်အ့ၣ်တၢ်ကျါ ကဲထီၣ်က့ၤလၢ တၢ်ဒူတၢ်ရဲၣ်ဘျီန့ၣ် ကွၢ်ဝဲဒီးစီၤပျၢ်ဝါန့ၣ် တသ့လံဒိၣ်လဲၢ်ထီတၢ်နီတမံၤဘၣ်. ထံၣ်ဝဲလၢမဲာ်ဘျီန့ၣ် ထုးဖျါကွဲလၢထါ, မ့ၢ်ကမၣ်ခီန့ၣ် ဝံသးစူၤပျဲတီၢ်စီၤပျၢ်ဝါကိးဂၤဒဲးနီၤ. ဃ့ဝံသးစူၤသု မုၢ်ဂၤဖါတံၢ် ကမီၣ်တကိးပုၢ်ဖိဝဲၢ်ဖိ, ကယဲၢ်မ့ၢ်လၢအိၣ်ယံၤအိၣ်ဘူးဟီၣ်ခိၣ်ချၢန့ၣ် တၢ်သးအိၣ်တဖၣ်န့ၣ် ဃ့ဝံသးစူၤကိးဂၤဒဲးလၢတနီၢ်ခိတနီၢ်သးလီၤနီၤ. ဟ့ၣ်စီၤပျၢ်ဝါတၢ်ကမၣ်နီတမံၤတဂ့ၤ, ထါဖျၢၣ်တၢ်မ့ၢ် စီၤပျၢ်ဝါကိးဝဲမံၤမကီန့ၣ် ဗုဒ္ဓဘာသာ ပှၤကညီဒီးလုၢ်လၢ်န့ၣ် အိၣ်က့ၤမ့ၢ်ဃူဖိးမး စီၤပျၢ်ဝါကတဲယၤန့ၣ် ခိးကနၣ်ဒီးသၢသီန့ၣ် စီၤပျၢ်ဝါကပျၢ်လီၤလီၤနီၤ. အံၤစီၤပျၢ်ဝါတခီညါအံၤ ဒိဝဲဒၣ်လၢဒိလဲၤပူၤကွံာ်တဒိဖျါတဒၢးဂီၤဘၣ်. တခီညါဒိဖျါဝဲဒၣ်ဒၢးဂီၤလၢကၠီအံၤ ကစီၤပျၢ်ဝါဒၢးအံၤနီၤ. ထါဖျၢၣ်ဒုးမ့ၢ် စီၤပျၢ်ဝါမ့ၢ်ပျၢ်ထါတဖျၢၣ်ဘျီ လဲၤဆူညါဒုး စီၤပျၢ်ဝါကပျၢ်ဒံး အါထီၣ်အါထီၣ်ဒံး. တၢ်မ့ၢ်မဟါပျၢ်မဟါတဖျၢၣ်န့ၣ် ထါလၢဘၣ်ဃးလၢပှၤမၤတၢ်ဘၢၣ်စၢၤ ဒ်သိးလၢပသုးမုၢ်ဒိၣ်ပျၢ်ဝံၤလံ အံၤဒုးတၢ်ဖျၢၣ်အံၤဒုး အပတီၢ်ဒုးမ့ၢ်ခံမံၤတမံၤ ပှၤညီလၢနၢ်ထါသ့ဒုး အပတီၢ်ထီနီၢ်ကးပျၢ်မဟါဖျၢၣ်တစဲးဒံးနီၤ. တၢ်မ့ၢ်ဃ့ဝံသးစူၤသုကိးဂၤဒဲး မိၢ်ပၢ်ဖံဖု ကမီၣ်တကိးဟးအိၣ်လၢယဲၢ်ဘူး, ဃ့ဝံသးစူၤသုအံၤ စီၤပျၢ်ဝါဖးဒ့နီၤ. ကွၢ်နီၣ်န့ၣ် သုမ့ၢ်ထံၣ်လီၤလၢ Facebook န့ၣ်အံၤ တုၤလၢမုၢ်တနံၤအံၤခီန့ၣ် ဆိကမိၣ် စီၤပျၢ်ဝါမ့ၢ်သံနာ်က့ စီၤပျၢ်ဝါကမၤယ့တဂ့ၤဘၣ်, နးတချုး ဘၣ်ဘျီဘျီန့ၣ် မၤတကဲဘၣ် ကဘၣ်လဲၤအီၣ်တအိၣ်ဘၣ် နးတချုး တၢ်မ့ၢ်သးအိၣ်လၢထါလီၤဒီးမၤ အံၤ စီၤပျၢ်ဝါဖးဒ့န့ၣ် မၤလိဘၣ်က့ၤလံ စီၤပျၢ်ဝါတမၤလိဘၣ်. မုၢ်တနံၤန့ၣ် ဆိကမိၣ်ကမၤလၢစီၤပျၢ်ဝါဖးဒ့ ထီၣ်ဒၣ်စီၤပျၢ်ဝါလီၤ ကမၤမၤလိကဒါက့ၤလီၤနီၤ. စံးဘျုးဘၣ်မိၢ်ပၢ်ပုၢ်ဝဲၢ်ကိးဂၤဒဲး ကတဲကျၢၤသုဒ်န့ၣ်လီၤ.